ဟါလၢအဂ့ၤ ဟါလၢအဂ့ၤ ဂီၤမီၢ်တကိး ဒီပုၢ်ဝဲၢ်ကညီဖိ မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံၤ ကိးဒံကိးဂၤဒဲး ယအိၣ်ဒီးတၢ်ကစီၣ်တခါ ဘၣ်ဃးလၢပကညီအခၢၣ်စးတဂၤ ပကတဲမးနီၤ, ကညီအခၢၣ်စး တၢ်ကစီၣ်ဃီဒီး ပာ်လီၤဝဲဒၣ်တဘျုးတီၤယဲ ข่าวสดแนวหน้า မ့ၢ်ဂ့ၤလၢ Facebook ဒီးကွဲးလီၤဝဲဒၣ် နီၢ်ကီၢ်ကၢ်တၢ်ကစီၣ်တခါအံၤ ဘၣ်တၢ်ကွဲးလီၤပာ်အီၤလၢ 2 သီ တနံၤညါဃီ 3 သီ, အဝဲဒၣ်ဘၣ်မတၤဒ်လဲၣ်လၢယထံၣ်ဃီၤတၢ်ကစီၣ်ဝဲအံၤန့ၣ်ဒီး ယအဲၣ်ဒိးဟဲပာ်ဖျါထီၣ်ဂ့ၤပုၢ်ဝဲၢ်, အဝဲမ့ၢ်ပကညီခိၣ်နၢ်တဂၤလၢအလုၢ်ဒိၣ်ပှ့ၤဒိၣ်လၢကီၢ်ကၠီၣ်တဲၣ်ပူၤ အဝဲန့ၣ်မ့ၢ်ဝဲဒၣ်ဘျီၣ်ကရူၢ်လီၢ်လံၤ စီၤစီၤလီၢ်လံၤ ပကိးအမံၤလၢ ကၠီမၤနိ ကၠီမၤနိ ခံရံဖဝဲဒိၣ်, အဝဲန့ၣ်မ့ၢ်ဝဲဒၣ် ဘျီၣ်ကရူၢ်ပတဲမး စီၤစီၤလၢ People's အ party တဘျီညါတလီၤဝဲလၢၤဘၣ်, ဘၣ်ဆၣ်သနာ်က့ အမူဒါအိၣ်ဒံးဝဲဒၣ်လၢဘျီၣ်ဒိၣ်အပူၤလၢကမံးတံာ်တဘျုးခါညါ အဝဲဒၣ်န့ၣ်မ့ၢ်ကညီဖိခၢၣ်စး, ပကတဲမး ကၠီမၤနိစံးဝဲဒၣ် မ့ၣ်အူမ့ၢ်တလဲၤအီၣ်ပှၢ်ဘၣ် စ့တယာ်တၢ်မၤစၢၤတဟဲလီၤဘၣ်. ကနၣ်ပၠးဝဲဒၣ်, မ့ၣ်အူမ့ၢ်တကဲၤထီၣ်ဘၣ် မ့ၢ်တလဲၤပှၢ်ဘၣ် ပဒိၣ်တဟ့ၣ်လီၤတၢ်မၤစၢၤဘၣ်. တၢ်တခါန့ၣ် အဝဲထီဒါလိာ်သးဒီး ကၠီမၤနိ ခံရံဖဝဲဒိၣ် အတၢ်ဆိကမိၣ် အတၢ်ပဲာ်ထံနီၤဖး ဒီးယတဲတလီၢ်လီၢ်လၢတၢ်ဂ့ၢ်တခါအံၤန့ၣ် လီၢ်ခၢၣ်တၢ် ပှၤဃူထီၣ် ပှၤထံၣ်ဒ်သိးယၤအိၣ်ယံာ်မုၢ်နီၤ, ဆိသးလၢတအိၣ်ဘၣ်. မ့ၣ်အူမ့ၢ်တကဲၤထီၣ်ဘၣ်န့ၣ် စ့တယာ်တန့ၢ်ဘၣ် ဒီးစ့ကိးဝဲဒၣ်လၢ ခိၣ်ဖး လၢတၢ်လဲၤတီၢ်ပ့ၢ်ကွံာ်မ့ၣ်အူတအိၣ်ဘၣ်, တဟဲလီၤစ့ၢ်ကီးဘၣ်. မ့ၣ်အူမ့ၢ်ကဲၤထီၣ်န့ၣ် ကျိၣ်စ့တယာ်ဟဲလီၤဘၣ်ညါလၢကီၢ်ရ့ၣ်တဘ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 ့ၣ်, အဝဲဒၣ်န့ၣ် ဖံမၤနိ ကၠီမၤနိ ပဲာ်ထံနီၤဖးဝဲတမ့ၢ်တၢ်လၢအဘၣ်ဘၣ်. ဒ်န့ၣ်နီၤ, ခီညီမ့ၣ်အူကဲၤထီၣ်န့ၣ် ကကဲၤထီၣ်သးလၢပှၢ်အတၢ်လဲၤအီၣ်နီၢ်နီၢ်ဧါ, တနီၤနီၤန့ၣ် ငါနီၢ်ဆိပှၤလဲၤဆူးလဲၤထီၣ်, အဝဲန့ၣ်သ့ၣ်ပှၢ်တၢ်မၤ သ့ၣ်ပှၢ်အတၢ်မၤ, တနီၤနီၤဆီၣ်ဝဲဒၣ်လၢပှၤဒူပှၤသဝီဖိ ပှၤဆူးလဲၤမ့ၣ်အူ, တနီၤနီၤဆီၣ်ဝဲလၢပှၤဃုအီၣ်ကုာ်ဒွဲၣ်ထီၣ်, တနီၤနီၤဆီၣ်ဝဲဒၣ်လၢပှၤဟးခးအီၣ်တၢ်ဒွဲၣ်ပျီတၢ်, ဟုတ်ပြီဧါ, တၢ်ဒဲးဘးတုၤထူဝဲနၤတဘျီ, မ့ၣ်အူမ့ၢ်ကဲၤထီၣ်န့ၣ် စ့တယာ်သ့ၣ်တဖၣ်န့ၣ် ဟဲလီၤဒီးပှၤတီၢ်ပံမ့ၣ်အူအဘူးအလဲဒီး ကၠီၣ်တဲၣ်ကိးဝဲဘံၣ်လံ, အဝဲန့ၣ်ခိၣ်ဖးပှၤလၢအခုအခိၣ်ဖးသ့ၣ်တဖၣ် တၢ်ဂ့ၢ်တၢ်ကျိၤဝဲအံၤန့ၣ် ပာ်ဖျါထီၣ်ဖံမၤနိ ခံရံဖဝဲဒိၣ် post လီၤဝဲဒၣ်လၢအ Face အပူၤ တဲဝဲဒၣ်လၢမုၢ်တချုးဝါဘၣ်န့ၣ် ပှၤဆှၢဃီၤဝဲဒၣ် message လၢသးအိၣ် ဒီးကတိၤတၢ်ဒီးသးစံးဝဲဒၣ်အတၢ်မၤသးဒ်အံၤနီၤ, တဆီတဆီတဆီ, ပှၤသဝီဖိဒီး ပှၤလၢအကတိၤတၢ်ဒီးသးန့ၣ် မ့ၢ်ဝဲဒၣ်ပှၤမၤတၢ်လၢသ့ၣ်ပှၢ်သ့ၣ်တဖၣ်အိၣ်ဝဲဒၣ်လၢတၢ်မဲာ်ညါ အိၣ်ခိးသဂၢၢ်ဝဲဒၣ် မ့ၣ်အူကကဲၤထီၣ်ဒီး မ့ၢ်ကဲၤထီၣ်လီၤတီၢ်လီၤပံာ်ကွံာ်ဝဲ ဘၣ်ဆၣ်သနာ်က့ အလၢဝဲသ့ၣ်အိၣ်တၢ်လီၢ်န့ၣ် control ဝဲဒၣ်မ့ၣ်အူလၢကကဲၤထီၣ်ဒီးကလဲၤအီၣ်ပှၢ်န့ၣ်န့ၣ် လၢတၢ်န့ၣ်အဃိန့ၣ် စ့တယာ် ပဒိၣ်တဟ့ၣ်အဝဲသ့ၣ်ဘၣ်. ပဒိၣ်အတၢ်မၤတပတီၢ်ခံမတီၢ်သၢမတီၢ်နာ်က့ တဟ့ၣ်အဝဲသ့ၣ်ဘၣ်. အခီပညီတၢ်ရဲၣ်တၢ်ကျဲၤတခါအံၤ ပာ်ဖျါထီၣ်ဝဲဒၣ်လၢ မ့ၣ်အူကဘၣ်လဲၤကိးမုၢ်နံၤမး စ့တယာ်ကဟဲလီၤ ပှၤမၤတၢ်လၢသ့ၣ်ပှၢ်လၢအူထယါမ့ၢ်ဂ့ၤ လၢပီၣ်ကါမ့ၢ်ဂ့ၤ လၢစှၤဖဲမ့ၢ်ဂ့ၤ ကဒိးန့ၢ်ဘၣ်ကျိၣ်စ့သၢ. အခီပညီနဘၣ်ဒွဲၣ်ဝဲန့ၣ် มันต้องเผาป่าถึงจะได้รับงบประมาณ ถ้าไฟไม่เกิด คนที่ดูแลป่าดีๆ แบบควบคุมไฟป่าได้ ก็ไม่ได้รับการสนับสนุน แทนที่จะได้รับการยกย่องว่าบริหารจัดการป่าไม้ได้อย่างดี ควบคุมไฟอย่างดี ไม่มีครับ มันต้องเกิดไฟป่าครับ ถึงจะได้รับเบี้ยเลี้ยง ถึงจะมีงบประมาณลงมา อันนี้มันผิดพิลึก ประเทศไทยเนี่ย ระบบการบริหารจัดการไฟป่าพิลึก บางจังหวัดก็ประกาศเป็นภัยพิบัติซะงั้น งบประมาณลงเยอะแยะ ไอ้จังหวัดที่ไม่เกิดไฟ พื้นที่ที่ไม่เกิดไฟป่า บริหารจัดการด้วยชาวบ้าน ชุมชน ร่วมกับเจ้าหน้าที่ ไม่มีงบประมาณลงมาครับ ช่างแปลกเหลือเกินนะครับ บางทีบางครั้งไฟที่เกิดมา ไฟที่ไหม้ออกมา โทษคนบนดอย โทษคนที่หาของป่าบ้าง อะไรบ้าง หลายสิ่งหลายอย่าง มันบาปนะครับ บาปเนี่ยไม่ต้อง ผลกรรมเนี่ยไม่ต้องรอให้ชาติหน้าหรอกครับ ชาตินี้ ดีไม่ดีจะตามทันคุณแน่นอน တဲဝဲလၢကၠီၣ်တဲၣ်ကျိာ်တစဲးဖိနီၤ. အဝဲဒၣ် ဖံမၤနိစံးဝဲဒၣ်လၢ သးပလၢၢ်ဘၣ်မး နီၢ်ကီၢ်ကၢ်န့ၣ် စီၤစီၤမၤနိ နီၤ စီၤစီၤလီၢ်လံၤမး စံးဝဲဒၣ်လၢကြၢးဘၣ်လၢပှၤလၢ ဒူသဝီသ့ၣ်တဖၣ် တၢ်လီၢ်သ့ၣ်တဖၣ်လၢအဝဲကွၢ်ထွဲမ့ၣ်အူဒ်သိးမ့ၣ်အူသုတအီၣ်တဂ့ၤ အဝဲကြၢးဘၣ်န့ၢ်ဘၣ်ခိၣ်ဖး လၢအမ့ၢ်ပှၤလၢအ control အကွၢ်ထွဲတၢ်ဂ့ၤအဃိသတးန့ၣ် ကဝၤမ့ၣ်ဒီးဂ့ၤဒီး ကွၢ်ထွဲမ့ၣ်အူဖးဆါဂ့ၤ ဒီးအိၣ်ဒီးတၢ်ပာ်ကဲထံကီၢ်တၢ်သိၣ်တၢ်သီတၢ်ဘျၢ ကြၢးဘၣ်န့ၢ်ဘၣ်ခိၣ်ဖး ဒီးတၢ်ဟ့ၣ်လီၤဆီ ဒူသဝီအခၢၣ်စး မ့တမ့ၢ်လၢ ပှၤတဒူၣ်ပှၤတဖုအခၢၣ်စးသ့, ဘၣ်ဆၣ်တဒိးန့ၢ်ဘၣ်ဘၣ်. လၢမ့ၣ်အူကဲၤထီၣ်မး တၢ်လီၢ်မ့ၣ်အူအီၣ်တၢ်ဆူၣ်ဆူၣ်ကိးကိးဘၣ်လူၤလၢာ်မုၢ်ဆါမုၢ်နၤအုးတၢ်သ့ၣ်တဖၣ်န့ၣ်ဝဲ အဒိးန့ၢ်ဘၣ်စ့တယာ်နၤဧၢ. တၢ်ဝဲဒၣ်အံၤ မ့ၢ်ဝဲတၢ်လၢကျဲတဘိလၢ ဒုးကဲထီၣ်ဝဲဒၣ်တၢ်ဆိကမိၣ်လၢ ပဘၣ်ဒွဲၣ်မ့ၣ်အူသ့ ပဒိၣ်ပပှၢ်ပှၤသ့ၣ်တဖၣ်နီၤ มันกลายเป็นว่า เราจะต้องเผาป่าถึงงบประมาณจะลงมา ใช่ไหมครับพี่น้อง ซึ่งมันไม่ใช่วิถีของพี่น้องกะเหรี่ยง ไม่ใช่ครับ การทำไร่หมุนเวียน ทำแนวกันไฟอย่างดี นี่แหละ ไฟทั้งหมดเรียกว่าไฟป่า ไม่ใช่หรอกครับ ฝีมือมนุษย์ล้วนๆ เลย Okay, ပကၠီမၤနိစံးကဒီးဝဲဒၣ်နီၤ လၢကညီဖိတဂၤအခၢၣ်စး အဝဲဒၣ်တဲဝဲဒၣ် တၢ်လၢပှၢ်လၢကီၢ်ကၠီၣ်တဲၣ်ပူၤအိၣ်အကလုာ်အါဒိၣ်မး ကိးဝဲဒၣ်တ့ရၣ် အခီပညီတၢ်တခါအံၤန့ၣ် သ့ၣ်လၣ်အူလီၤထံၣ်န့ၣ် အဝဲအိၣ်က့ၤဖဲရ့ဖဲကၠီတဒူၣ်န့ၣ် ကဲၤထီၣ်သးညီဒီး ชายเลน တၢ်လၢป่าชายเลน ပှၢ်ชายเลนန့ၣ် အိၣ်ဝဲဒၣ် အါတက့ၢ်လၢပီၣ်လဲၣ်နံၤသ့ၣ်တဖၣ် ပာ်မ့ၣ်ဒီး အဝဲဒၣ်န့ၣ် ကဲထီၣ်သးသ့ တၢ်တဒူၣ်အံၤဖဲတၢ်ကိၢ်ခါန့ၣ် အဝဲကအူဝဲဒၣ် မ့မ့ၢ်လၢပကတဲမး ป่าดงดิบ ป่าชื้น တဒူၣ်န့ၣ် ပှၢ်လၢအကၠီၣ် သ့ၣ်လၣ်အူလါဒီနံၣ်ကျၢၤသ့ၣ်တဖၣ်န့ၣ် ကဲၤထီၣ်သးကိးတစဲးဖိလၢတၢ်လီၢ်ခံ ဒီးဖံမၤနိန့ၣ် ကၠီမၤနိန့ၣ် တဲဝဲဘၣ်နီၤ မ့ၣ်အူန့ၣ် ကစးထီၣ်ဝဲအသးန့ၣ် စးထီၣ်ဝဲဒၣ်လၢတၢ်ကီၢ်ရ့ၣ် ကၣ်ဖဲဖဲ ကၣ်ဖဲဖဲ ဒီးတၢ်လီၢ်တတီၤတတီၤဒီး လၢကဲၤညီမး မ့ၢ်ဒ်သိးလၢပဟံၣ်ပဃီကစၢၢ်ခိၣ်ကလိကျါ မ့ၣ်အူပှၤမ့ၢ်တဒွဲၣ်ဘၣ်ကဲၤတန့ၢ်ဘၣ်. လၢန့ၣ်နာ်က့ ပှၤမ့ၢ်တဒွဲၣ်ဘၣ်ကဲၤတန့ၢ်ဘၣ်. ပဒိၣ်ပပှၢ်တၢ်မၤအံၤန့ၣ် သိၣ်လိဝဲ တြီဝဲဖီၣ်ဝဲဒၣ်ပှၤမၤတၢ်ကမၣ်လၢပှၤဒွဲၣ်ထီၣ်လီဘိတစဲးဖိ ပှၤဒွဲၣ်ထီၣ်နီၣ်တစဲး ပၢၤကီၢ်လဲၤဖီၣ်ဝဲ မဟါတၢ်ကစီၣ်လီၤန့ၣ် ဒီးခးဝဲပှၤတဂၤန့ၣ် အမိၢ်တဲဝဲဒၣ်တခးလါခီၣ် အတၢ်ဒွဲၣ်အူထီၣ်ကွံာ်လီၤ အဝဲ အနီၣ်ပူန့ၣ် ခးဝဲဒၣ်ဒီးတၢ်သံ ဒီးအမိၢ်န့ၣ်ကဟံးတၢ်ဂ့ၢ် အဝဲန့ၣ်လၢယိၤအကျါလၢအံၣ်စၣ်တကပၤ အခီပညီလၢ တၢ်သိၣ်တၢ်သီတၢ်ဘျၢဒီးပှၤခိၣ်ပှၤနၢ်သ့ၣ်ပှၢ်သ့ၣ်တဖၣ် တၢ်မၤဒီးခိၣ်နၢ်သ့ၣ်တဖၣ်န့ၣ် အိၣ်ဝဲထဲ ทุจริต corruption တၢ်ကဘျံးကဘျၣ်လဲၤလဲၤလီၤ. တနံၣ်ဒီးတနံၣ် နမ့ၢ်တဒွဲၣ်ကဲၤထီၣ်မ့ၣ်အူဘၣ် ပဒိၣ်ပှၤအီၤ တမ့ၢ်ပှၤထံဖိကီၢ်ဖိဘၣ်, ထံဖိကီၢ်ဖိနမၤပျးကွၢ် ပှၤလူၤဖီၣ်နၤ ပှၤထၢနုာ်နၤလၢဃိာ်ပူၤတထံၣ်ဃီဃီလီၤ. အဃိသတးန့ၣ် ပှၤလၢအဂဲၤဆၢထၢၣ်လၢကညီဖိခၢၣ်စး မ့ၢ်ဝဲဒၣ်ကၠီမၤနိ ကတိၤဝဲဒၣ်ယကနၣ်ဘၣ်ဒိၣ်မး, အဝဲဒၣ်ယကတိၤပိာ်က့ၤအတၢ်ခံဒီး ယပဲာ်ထံနီၤဖးအါထီၣ်က့ၤတစဲးတမှဲး, တၢ်ဂ့ၢ်ဝဲယတဲတဘျုးဘျီလံ. ပှၤဒွဲၣ်ဒၣ်မ့ၢ်ပှၤ ပဒိၣ်အပှၤလီၤ. ပဒိၣ်ပှၤလီၤ ဒွဲၣ်ထီၣ်ဒ်သိးလၢကဃ့ထီၣ် က့တယာ်လၢကဟဲလီၤ งบประมาณ ကၠီၣ်တဲၣ်ကိးဝဲ เบี้ยเลี้ยง เผาป่าเพื่อที่จะเรียกงบประมาณและเบี้ยเลี้ยงลงมา ถ้าป่าไม่ไหม้ เงินไม่มา ว่าอย่างนั้นไม่ผิด อะไรๆ ก็โทษชาวบ้าน โทษคนกะเหรี่ยงที่อยู่บนดอย บ้านเมืองใคร พื้นที่ใคร ใครไม่รักเลย หมู่บ้านเขาก็รัก เขาทะนุถนอม ถ้าเกิดไฟป่าที่มีการเผาไร่ คือถ้ามันลามขึ้นมาเนี่ยนะ ชาวบ้านจะ โอ้โห ทั้งกลางวันกลางคืนน่ะ เที่ยงคืนตี 1 เขาก็ไปดับ จนมันดับ ถึงชาวบ้านจะได้พัก อันนี้แหละครับ มันแตกต่างจากระบบราชการ ระบบที่เห็นแก่เงิน แล้วก็คอร์รัปชัน แล้วก็คอร์รัปชันอีก นี่แหละสิ่งที่อยากจะพูดมานาน แต่พี่มานพออกมาพูดเนี่ยมันโดนใจเป๊ะเลย န့ၣ် မနိး ခံရံဖုဝါဒိၣ် ဟဲကတိၤတၢ်ဘၣ်ဝဲဒၣ်သးဒီး ကစၢၢ်ခိၣ်ဖိအတၢ်ထံၣ် အီၣ်ညၣ်ကတီၤကွံ အီၣ်ဒ့ၣ်ကတီၤလ့ ပှၤသးပှၢ်သိၣ်ဝဲဒၣ် ပတမၤဒ်သိးအဝဲသ့ၣ်ဘၣ်. အဝဲသ့ၣ်မၤတၢ်လၢတၢ်ကဘျံးကဘျၣ်ဖီခိၣ်ဘျီန့ၣ် တၢ်ကမၣ်ပဲန့ၢ်ပှၤသဝီဖိန့ၣ် ဒူသဝီဖိန့ၣ် ခဲအံၤပှၤကညီဖိဧါ ပှၤကလုာ်ဒူၣ်သ့ၣ်တဖၣ် အတအီၣ်ဖဲဘၣ် အီၣ်မ့ၤလီၤ. အသ့ၣ်ညါတၢ်က့ၤ ပဘၣ်ဃူဒီပုၢ်ဝဲၢ်, ပမ့ၢ်ဃူမ့ၢ်ပူၤ ပမ့ၢ်ဆၢထၢၣ်တဘျီဃီဃီန့ၣ် ပကမ့ၢ်ပှၤလၢအမၤနၢၤတၢ်, နထံၣ်ပှၤတဂၤဒွဲၣ်ထီၣ်တၢ်ဒီး သ့ၣ်ပှၢ်ဟဲဖီၣ်အီၤ ယ့သးဟဲဖီၣ်အီၤဘျီ, နကွၢ်အၢဘၣ်ပူၤလဲၣ် တၢ်ဘၣ်တဲတကနၣ်ဝဲ နအီၣ်ဘၣ်နဆၣ်ဝဲန့ၣ် နတဃူဘၣ်. တုၤလၢပှၤဖီၣ်နတံၤသကိးသဝီဖိတဂၤန့ၣ် နဘၣ်ဃူလိာ်သး ဟ့ၣ် တၢ်ဝဲတမ့ၢ်ဘၣ် တၢ်တစဲးတမှဲလီၤဒီး အဝဲဒၣ်မ့ၢ်နၢ်ပၢၢ်ကမၣ် ပကကတဲလီၤက့ၤသး ကသိၣ်က့ၤသီက့ၤ နမၤယါန့ၣ်တန့ၢ်ဘၣ်. ပဝဲဒီတသဝီညါ ပသးလီၤပလိာ်ကုလိာ်သး ကဘၣ်မ့ၢ်ကန့ၣ် ကဘၣ်မ့ၢ်ဒ်သိးဒီပုၢ်ဝဲၢ်မၠီၣ်သ့ၣ်တဖၣ်, ဒီးယတဲကိးဘျီလၢဒီပုၢ်ဝဲၢ်လၢ မဲၢ်ဟူစီၤတပၤ တၢ်ဃူတၢ်ဖိး ဒီပုၢ်ဝဲၢ်လၢက့ၢ်မဲတပၤ မၤလၢဟ့တခါအံၤ အဝဲ အကွၢ်တိၢ်လိာ်သးနၤ တၢ်ဃူတၢ်ဖိးစှၤဒိၣ်မး, ဒူသဝီလၢကစၢၢ်ကလိကျါမတၤဒ်လဲၣ်, နဘၣ်တၢ်ကမၣ်တလူၤဃူလိာ်သးဘၣ်နၤ ပှၤတဒူၣ်အံၤ, ပှၤဝ့ၢ်လၢဟ့တဒူၣ်အံၤ မ့ၢ်ခီနဖုဖးဂဲၤ ဖုဖးဂီၤ ကဲထီၣ်မ့ၢ် တၢ်စံၣ်စိၤတဲစိၤလၢ ပဖိပလံၤဂီၢ်, ပအိၣ်ဟံၣ်အိၣ်ဃီ ပကဘၣ်ကတီၤပဟံၣ်ပဃီ ပဘၣ်ဟုဟၣ်သၣ်ကတီၤက့ၤ သူၣ်က့သးပှၢ် နကဲဖုယဲၢ်ဘၣ် နကဲကမနၤ နကဲနၤယိ နကဘၣ်ဟုကယာ်နဖိဘၣ်ဘူၣ်, နဖိနလံၤဘၣ်ဘူၣ်, သမံသမိး တၢ်ကမၣ် လၢအမၤဝဲနီၢ်ကီၢ်စၢ် တမၤဝဲနီၢ်ကီၢ်စၢ်, ตั้งใจหรือไม่ตั้งใจ ယိၤတဲဝဲဒၣ်, ခဲလၢာ်ခဲဆ့န့ၣ် မ့ၢ်တၢ်ဃူတၢ်ဖိး, နဟုကဟၣ်နဖိနလံၤမ့ၢ်တဘူၣ်ဘၣ် နဘၣ်လိၣ်ထီၣ်ကဲခိၣ်ကဲနၢ်ဘၣ် အဟီၣ်စးဃီလီၤလီၤ. နဘၣ်သူၣ်ထီၣ်တၢ်ဃူတၢ်ဖိး, တခူထီၣ်သဝီဖိခံလၢကအိၣ်ဒီးတၢ်ဃူတၢ်ဖိး, ပှၤမ့ၢ်ဟဲ ဆီၣ်တံၢ်မၤနၢၤဘၣ်. တမ့ၢ်လၢနသ့ၣ်ညါခိၣ်နၢ်ဖးဒိၣ်ဧၢ ယအိၣ်ဒီး ယခိၣ်နၢ်ဖးဒိၣ်ယလူၢ်ဖံၣ် မုၢ်တနံၤယကဆဲးဖိ, မုၢ်တနံၤပှၤကနၣ်ဃုာ်နၤဒၣ်ဃီ, နအီၣ်ဘၣ်ဆၣ်ဒၣ်ဃီ. အဝဲန့ၣ်တၢ်လၢယတဲအါထီၣ်လၢတၢ်ချၢဒီးစံးဘျုး ကၠီမၤနိ ခံရံဖုဝါဒိၣ် လၢဟဲဟ့ၣ်ထီၣ်တၢ်ထံၣ် တခါအံၤဘၣ်ဃးလၢမ့ၣ်အူလဲၤတၢ် လၢပှၤကစၢၢ်ခိၣ်ဖိအတၢ်အိၣ်မူဒီးလၢခူဝ့ၢ်ပူၤဒီး ပဒိၣ်ပပှၢ်အတၢ်ဖံးတၢ်မၤ, မ့ၣ်အူမ့ၢ်တလဲၤဘၣ် စ့တဟဲလီၤဘၣ်. ပှဲၤဒီးတၢ်ယူးယီၣ်ပာ်ကဲ.